နၤလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ်နမိၢ်တကိးသ့ၣ်တဖၣ်ကိးဒံကိးဂၤ, တနံၤညါအံၤကပာ်ဖျါထီၣ်ပှၤလၢဆှၢဃီၤတၢ်မၤစၢၤသ့ၣ်တဖၣ်အိၣ်ဝဲဒၣ်ထဲတဒူၣ်လီၤနီၤ. ပှၤမၤစၢၤတၢ်တဒူၣ်အံၤန့ၣ်နီၤ ကိးလီၤဝဲဒၣ်အမံၤလၢ Marshall Town TDSI ဒူၣ်ဖိထၢဖိသ့ၣ်တဖၣ် ပာ်ဖှိၣ်ထီၣ်အသး အိၣ်ဝဲဒၣ်လၢကီၢ်အမဲရကၤန့ၣ်လီၤ. အဝဲဒၣ် စ့န့ၣ်ဆှၢဃီၤဝဲဒၣ်ခဲလၢာ်န့ၣ် တကလီၢ်ဃုမၢ ခံပီၢ် 54 ဘး ဒီး 75 စတၢ်, 75 စတၢ်န့ၣ် ပှၤဟ့ၣ်ဝဲထီၣ်ဘးတဘးနီၤ, ကဲထီၣ်ဝဲဒၣ်စ့န့ၢ်ဝဲဒၣ် တကလီၢ်ဃုမၢခံပီၢ် 55 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအတီခိၣ်ရိၣ်မဲတဂၤ အဝဲမၢလီၤဃာ်ယၤဒ်အံၤ, တဲဝဲဒၣ်မၢမၤစၢၤဝဲဒၣ်ပှၤဘၣ်ကီဘၣ်ခဲပှၤစံၣ်တၢ်ဒုးသ့ၣ်တဖၣ်န့ၣ် အတၢ်မၤစၢၤန့ၣ်ဒီးခဲလၢာ်န့ၣ် တကလီၢ်ဒီးယဲၢ်မၢ, တကလီၢ်ဒီးယဲၢ်မၢ, ဝံၤဘျီစ့န့ၣ် အိၣ်တ့ၢ်က့ၤဝဲဒၣ်တမၢခံပီၢ် 55 ဘးန့ၣ်, တမၢခံပီၢ် 55 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲပဝဲဒၣ်ခံဂၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဒီပုၢ်ဒီဝဲၢ်သ့ၣ်တဖၣ်လၢအိၣ်ဝဲဒၣ်လၢ Marshall Town TDSI ဒူၣ်ဖိထၢဖိသ့ၣ်တဖၣ် ကီၢ်အမဲရကၤ အတၢ်မၤစၢၤဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲဒၣ် အဝဲအံၤမ့ၢ်ဝဲဒၣ် တၢ်ပာ်ဖျါထဲတဒူၣ်လၢအဟဲဝဲဒၣ်လၢတၢ်တနံၤညါအံၤန့ၣ်လီၤ. အနီၢ်ကီၢ်န့ၣ်ဒုး ယအိၣ်ဆူၣ်အိၣ်ချ့ထီၣ်က့ၤ တဘၣ်ဂီၢ်ဒံးဘၣ်, စံၣ်ထီၣ်စံၣ်လီၤတသ့ဒံးဘၣ်. အဃိသတးန့ၣ်ဒီး ပှၤလၢဆှၢဃီၤစ့သ့ၣ်တဖၣ်ဒီးကဘၣ် အဝဲပကဘၣ်မၢပှၤလၢအလဲၤဟံးတၢ်သ့ၣ်တဖၣ်ဒီး ကစၢ်ဘၣ်လဲၤဟံးဝဲဒၣ်လီၤ. အဝဲအံၤမ့ၢ်ဝဲဒၣ်ကျိၣ်စ့ အတၢ်ပာ်ဖျါလၢမုၢ်တနၤညါအံၤန့ၣ်လီၤ. တၢ်ဘျုးတၢ်ဖှိၣ်ပှၤလၢအမၤစၢၤတၢ်သ့ၣ်တဖၣ် ကိးဒံကိးဂၤဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါဆိဘၣ်စၢၤပှဲၤအံၤလီၤ. တၢ်ဘျုး.